တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမူအိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပန့ၢ်ဘၣ်ကဒီး တၢ်ဆၢကတီၢ်တၢ်အခွဲးလၢကစၢ်ဟ့ၣ်ပှၤ လၢပကသုးဘူးပသးဆူကစၢ်အခီၣ်ထံးမဲာ်ညါ, ပှဲၤလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒုန့ၣ် ပကစးထီၣ်ဘၣ်မုၢ်တနံၤဒီးပကစၢ်ယွၤ, ဒီးပှဲၤလၢဘူၣ်သကိးဘါသကိးတၢ်လၢတၢ်လီၢ်အယံၤလၢထံဂၤကီၢ်ဂၤသ့ၣ်တဖၣ်ဒုန့ၣ်, လၢတၢ်စံးဘျုးက့ၤကစၢ်ယွၤ လၢကစၢ်ယွၤဆှၢပှၤ လၢမုၢ်တနံၤအတၢ်လဲၤ, အဃိဒီးတနံၤညါအံၤပသးခု ဒီးတၢ်အဆိကတၢၢ်ဒုမ့ၢ်ဒၣ်ပစံးဘျုးကစၢ်ယွၤလီၤ. တချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်န့ၣ်ဒီး တၢ်အဆိကတၢၢ်န့ၣ် ပကဆၢဂ့ၤဆၢဝါလိာ်သကိးပသး ဒီးပခိၣ်သးဘိယ့ၣ်ၡူးခရံာ်, ပကစၢ်ခရံာ်သးဘိ, ပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီ, ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်တနံၤညါအံၤ, ပှၤလၢသုးဘူးသးဆူကစၢ်အခီၣ်ထံးမဲာ်ညါ, လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ပှဲၤတနီၤလၢသရိာ်စိမိၤအပူၤ, ပှဲၤတနီၤ ပအိၣ်လၢ ထံဆၢကီၢ်ဆၢ, ထံဂၤကီၢ်ဂၤလၢတၢ်လီၢ်အယံၤသ့ၣ်တဖၣ်လီၤ. ဘၣ်ဆၣ်တနံၤညါအံၤ ပပာ်ဖှိၣ်ထီၣ်ဘၣ်ပသးလၢသးတဖျၢၣ်ဃီ, လၢပကစၢ်တဂၤဃီအမဲာ်ညါ, အဃိဒီးပဆၢဂ့ၤဆၢဝါလိာ်သကိးပသး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီတက့ၢ်. တနံၤညါအံၤ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်တီၤဖးလီၤ တၢ်အိၣ်မူတၢ်တိာ်တၢ်ခဲလၢာ်အပူၤန့ၣ်, ပကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်ဘၣ်ဆိၣ်ဂ့ၤဆိၣ်ဝါဒိၣ်ဒိၣ်အါအါ လဲၤခီဖျိသးလၢကစၢ်ယွၤ ဒီးဒိးန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤမ့ၢ်ဝံၤဒီး တၢ်အိၣ်ဖှိၣ်ဖိဆၢလၢအမ့ၢ်ဝဲဒၣ် ပဝဲၢ်ခွါ ကွဲးဆၣ် အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤ လၢတၢ်ထုကဖၣ်အိၣ်ထီၣ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 100 အဆၢဖိ 5 န့ၣ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ပဝဲၢ်ခွါကွဲးဆၣ် ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်အံၤလီၤ. နပုၢ်မံပုၢ်ဂဲၤပှၤလၢပတၢ်မံမုာ်ဘူးဒီတနၤညါ, မံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤ ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးမုၢ်ကစၢ်ဟ့ၣ်ဒံးပှၤမုၢ်ဂီၤဃံလၤ, ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပဟဲဒီးပာ်ဖှိၣ်ထီၣ်လီၤပသးလၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒ်မ့ၢ်ဂီၤသၢထၢတၢ်ဘူၣ်တၢ်ဘါအံၤအဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်လၢတၢ်ခဲလၢာ်အဖီခိၣ် လၢကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤ အစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်အံၤ ပဃ့ကညးနၤ, ပကွဲမုာ်နၤ, လၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ, တၢ်ထုကဖၣ်သကွံာ်ကညး ကဘၣ်တၢ်ဆှၢထီၣ်ဆူကစၢ်ခီၣ်ထံးမဲာ်ညါ, ကမ့ၢ်တၢ်လုၢ်မူစီဆှံ ကထီၣ်ဘးဆူကစၢ်အအိၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ကလုၢ်ကထါ လၢတၢ်ကဘၣ်ဟ့ၣ်ခီဟ့ၣ်နီၤပှၤလၢပတြၢ်စ့ၢ်ကီး, ကစၢ်သးဘိယွၤဧၢ, ပကအိးထီၣ်ပသးမဲာ်တြဲၤ ဒီးကစိာ်မူစိာ်ဂဲၤအီၤ, ကကဲထီၣ်တၢ်အိၣ်မူခီၣ်တဃာ်ခါဆူမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ တၢ်ပီးတၢ်လီ စဲးဖီကဟၣ်လၢတၢ်ကဘၣ်သူသွဲအီၤသ့ၣ်တဖၣ်, ဒီးဆိၣ်ဂ့ၤက့ၤ ပသရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ်, ဒီးဆိၣ်ဂ့ၤက့ၤပပုၢ်ဒ့မုၣ် သရၣ်မုၣ်လၢ ဒိးန့ၢ်ပှၤတၢ်ဂီၤသ့ၣ်တဖၣ်ကိးဒ်နီၢ်ဂၤဒဲး, ကစၢ်ကဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢတၢ်လုၢ်လံာ်စီဆှံပူၤမ့ၢ်ဂ့ၤ, တနီၤလၢလၢဃီ ဒီးတနီၤလၢထံဆၢကီၢ်ဆၢ တနီၤလၢပှၤထံပှၤကီၢ် လၢဆဲးကျိးနံၣ်တီသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဃ့ကညးနၤ ဒီးပကွဲမုာ်နၤ ဒီးပအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်ဆၢကတီၢ်ခဲလၢာ်လၢကစၢ်စုပူၤလီၤ. ဆိၣ်ဂ့ၤက့ၤပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးပစံးဘျုးနၤ ဒီးပကွဲမုာ်နၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပဝဲကိးဒ်နီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးပကစၢ်ယွၤ လၢထါသးဝံၣ်တယုၢ်လီၤ. ဒ်ပအိၣ်ဒီးထါသးဝံၣ်လၢပသးဝံၣ်အီၤတယုၢ်တယုၢ်အသိးန့ၣ်ဒီး တနံၤညါအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ နီၣ်ဂံၢ် 99 န့ၣ်လီၤ. ထါအသီနီၣ်ဂံၢ် 99 ခိၣ်တီမ့ၢ်ဝဲဒၣ် ပှၤခဲလၢာ်ပတြၢၤယ့ၣ်ၡူး, ပှၤခဲလၢာ်ပတြၢၤယ့ၣ်ၡူး, အိၣ်ဝဲဒၣ်ယဲၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်လီၤ. ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢပကဟဲထီၣ်ဒီးတီခိၣ်ရိၣ်မဲ ဒီးဆှၢသကိး ယွၤအပှၤဂီၢ်မုၢ်သ့ၣ်တဖၣ် လၢထါသးဝံၣ်အံၤန့ၣ်လီၤ. ထါအသီနီၣ်ဂံၢ် 99 ပှၤခဲလၢာ်ပတြၢၤယ့ၣ်ၡူး. စံးဘျုးဘၣ်ပဖံဖံသရၣ်မုၣ်လၢဆှၢပှၤလၢတၢ်ဒ့, ဒီးသရၣ်သရၣ်မုၣ်ကိးဒံနီၢ်ဂၤဒဲး လၢတီခိၣ်ရိၣ်မဲလၢထါသးဝံၣ်, ဒီးယွၤအပှၤဂီၢ်မုၢ်ကိးဂၤဒဲးလၢတနံၤညါအံၤ တၢ်စံးထီၣ်ပတြၢၤသိးကစၢ်ယွၤကိးဂၤဒဲး အတၢ်ဘျုးဒိၣ်မးန့ၣ်လီၤ. ခဲအံၤ ပကဖးဒိကနၣ် သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီထဲတတီၤ, ဒ်တနံၤညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်အ့းဖ့းစူး အဆၢဒိၣ် 5 အဆၢဖိ 16 န့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. တနံၤညါအံၤ ပှၤလၢဟ့ၣ်ခီဟ့ၣ်နီၤဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ် သရၣ် Eric န့ၣ်လီၤ. ဒီးပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်အစုပူၤ လၢဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိဒီးပသးခုဒီးစံးဘျုးဘၣ်က့ၤ ကစၢ်ယွၤဘျုးဖှိၣ်ဒိၣ်မး ဒ်ပဝဲသ့ၣ်တဖၣ် လၢစိၤဆၢကတီၢ်ခဲအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးပတၢ်လဲၤခီဖျိသ့ၣ်တဖၣ် ကအိၣ်ဝဲဒၣ်တဂၤတမံၤတဂၤတမျိုး, ဒီးတဘျီတခီၣ်တၢ်လၢအကဟဲဘၣ်ပှၤသ့ၣ်တဖၣ် ကမ့ၢ်ဝဲဒၣ်တၢ်လၢအကိၢ်ဂီၤဝဲဒၣ် လၢပဝဲသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ် ပဘၣ်စံးဘျုးက့ၤကစၢ်ယွၤ လၢအအိၣ်ဒီးပှၤ ဒီးလဲၤဃုာ်တၢ်ဒီးပှၤ ဒီးဆိၣ်ဂ့ၤဒံးပှၤ ပာ်မူဒံးဝဲဒၣ်ပဝဲသ့ၣ်တဖၣ် ကိးဒံကိးနီၢ်ဂၤဒဲးအဃိသတးန့ၣ် ပဘၣ်စံးဘျုးက့ၤဝဲဒၣ်ကစၢ်ယွၤလၢအဆိၣ်ဂ့ၤဝဲဒၣ်ပဝဲသ့ၣ်တဖၣ်န့ၣ်လီၤ. ဒီးမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ် ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ခီဖျိလၢပခိၣ်ပနၢ် သရၣ်သမါသ့ၣ်တဖၣ်အတၢ်ဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤ, ဒီးမ့ၢ်ဝဲဒၣ်တၢ်ဆိၣ်ဂ့ၤတမံၤစ့ၢ်ကီးလၢယဂီၢ်, ဒီးယသးခုစ့ၢ်ကီး ဒီးစံးဘျုးဘၣ်စ့ၢ်ကီး ကစၢ်ယွၤလၢဟ့ၣ်ယၤတၢ်ခွဲးတၢ်ယာ်, ဒီးစံးဘျုးဘၣ်ဒ်ပခိၣ်ပနၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်, ဒီးပဝဲယွၤပှၤဂီၢ်မုၢ်, ယွၤပှၤစီဆှံသ့ၣ်တဖၣ် လၢအိၣ်လၢပမဲာ်ညါ ကိးဒံကိးနီၢ်ဂၤဒဲး, စံးဘျုးက့ၤစ့ၢ်ကီးသုလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒီးပတၢ်ဟ့ၣ်ဂံၢ်ဟ့ၣ်ဘါ လၢမုၢ်တဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်, ဒ်ပသရၣ်ဖးဖျါထီၣ်တ့ၢ်လံဝဲ, ဘၣ်ဃးဒီးလံာ်စီဆှံလၢမ့ၢ်ဝဲဒၣ် လံာ်အ့းဖ့းစူးအဆၢဒိၣ် 5 အဆၢဖိ 16, လံာ်အ့းဖ့းစူးအဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မုၢ်နံၤတဖၣ်မ့ၢ်ဝဲဒၣ်အအၢအသီစ့ၢ်ကီးန့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ နီၢ်ကစၢ်ဒၣ်ယဲပာ်လီၤဝဲဒၣ်တၢ်ဂ့ၢ်မိၢ်ပှၢ်လၢမုၢ်တဂီၤလၢပကဟ့ၣ်ဂံၢ်ဘါလိာ်သကိးက့ၤပသး, ဘၣ်ဃးဒီးဝဲဒၣ်လၢလံာ်အ့းဖ့းစူး အဆၢဒိၣ် 5 အဆၢဖိ 16 အံၤ, ဒီးယပာ်လီၤဝဲတၢ်ဂ့ၢ်မိၢ်ပှၢ်ခိၣ်တီလၢမ့ၢ်ဝဲဒၣ် ပတၢ်အိၣ်မူလၢအလီၤကျီသ့ၣ်တဖၣ် ပကဘၣ်ဝံးဃံးထီၣ်က့ၤအီၤ, ပတၢ်အိၣ်မူလၢအလီၤကျီတဖၣ် ပကဘၣ်ဝံးဃံးထီၣ်က့ၤအီၤန့ၣ်လီၤ. တၢ်ကတိၤလၢညါ ပမ့ၢ်ကွၢ်က့ၤလၢပစိၤပဆၢကတီၢ်ခဲအံၤ, ဒ်ပဃုထၢတ့ၢ်လၢမ့ၢ်ကလံာ်အ့းဖ့းစူးအပူၤစ့ၢ်ကီးန့ၣ်, ပသ့ၣ်ညါဘၣ်စ့ၢ်ကီးလၢပလံာ်တဘ့ၣ်အံၤ မ့ၢ်ဝဲဒၣ် စီၤပီလူးကွဲးန့ၢ်ပှၤ အ့းဖ့းစူးဖိသ့ၣ်တဖၣ်, ဒီးပမ့ၢ်ဖးဝဲဒၣ်လၢလံာ်အ့းဖ့းစူးအဆၢဒိၣ် 1 အဆၢဖိ 1 ဒီး 2 ဖဲန့ၣ် ပကထံၣ်ဘၣ်ဝဲဒၣ် ယ့ၣ်ၡူးခရံာ်အပှၤတၢ်မၢဖိဖဲယွၤအသး, ယၤစီၤပီလူးစံးဘၣ်ပှၤစီဆှံလၢအအိၣ်လၢ အ့းဖ့းစူးအပူၤ, ဒီးပှၤလၢအစူၢ်က့ၤနာ်က့ၤယ့ၣ်ၡူးခရံာ်န့ၣ်, မ်တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပပၢ်ယွၤ ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. စီၤပီလူးကွဲးန့ၢ်ဒၣ်ပှၤအ့းဖ့းစူးဖိသ့ၣ်တဖၣ်လီၤ. ဒီးမုၢ်ဂီၤအံၤန့ၣ် နီၢ်ကစၢ်ဒၣ်ယဲ ဃုထၢဝဲလံာ်စီဆှံလၢ ဘၣ်ထွဲဝဲဒၣ်လၢအ့းဖ့းစူးအပူၤ ဆၢဒိၣ် 5 ဒီးအဆၢဖိ 16 ဒ်ပဖးဖျါထီၣ်တ့ၢ်လံအသိးလီၤ. ပမ့ၢ်ကွၢ်က့ၤ မုၢ်နံၤမုၢ်သီသ့ၣ်တဖၣ်မ့ၢ်ဝဲဒၣ် မ့ၢ်ဝဲဒၣ်မုၢ်နံၤမုၢ်သီလၢအအၢဝဲလီၤ. အၢအၢသီသီဝဲဒၣ်လီၤ. ပမ့ၢ်ထိၣ်သတြီၤက့ၤဒီးအီၤလၢပစိၤဆၢကတီၢ်ခဲအံၤ ပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ, တၢ်လီၤပျံၤလီၤဖုးသ့ၣ်တဖၣ်, ဒီးတၢ်လၢပထံၣ်ဘၣ်အီၤ, ဒီးတၢ်လၢပနၢ်ဟူဘၣ်အီၤသ့ၣ်တဖၣ် မ့ၢ်ဝဲဒၣ်တၢ်လၢအလီၤပျံၤလီၤဖုး, ဒီးလီၤဘၣ်ယိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်စ့ၢ်ကီးက့ၤဝဲဒၣ်လၢ ပကဘၣ်ဂုာ်ဆူၣ်ဖျိဆူၣ်က့ၤ, ဒီးပကဘၣ်ဂုာ်ပှ့ၤက့ၤဝဲဒၣ်တၢ်ဆၢကတီၢ်သ့ၣ်တဖၣ်, လၢပကဘၣ်သုးဘူးဃီၤက့ၤဝဲဒၣ်ပသးဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤ, ပတၢ်လဲၤခီဖျိသ့ၣ်တဖၣ်, ဒီးတၢ်လွဲၢ်ကလုာ်ကလုာ်သ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်အီၤဒ်သိးအံၤသ့ၣ်တဖၣ်န့ၣ် ပသုတအိၣ်ဝဲဒၣ်လၢပလီၢ်ဒီးပသုတအိၣ်လၢတၢ်သယုၢ်သညိ လၢပတၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲဒ်သိးအံၤအပူၤတဂ့ၤ. မ့မ့ၢ်တခီ ပကဘၣ်ဂုာ်ဆူၣ်ဖျိဆူၣ်က့ၤ လၢတၢ်ဆၢကတီၢ်အဖီခိၣ်, ပကဘၣ်ပှ့ၤက့ၤဝဲဒၣ်တၢ်ဆၢကတီၢ်, ပကဘၣ်သုးဃီၤက့ၤဝဲဒၣ် ပသးဆူယွၤအအိၣ်န့ၣ် မ့ၢ်ဝဲဒၣ်ပတၢ်ကတိၤလၢညါစ့ၢ်ကီးန့ၣ်လီၤ. ဒီးပာ်လီၤဝဲဒၣ်တၢ်ကစီၣ်ဖိအံၤန့ၣ် တၢ်နီၤဖးဖိအိၣ်ဝဲဒၣ်ထဲခံဘီဖိန့ၣ်လီၤ. တၢ်နီၤဖးဖိအိၣ်ဝဲဒၣ်ထဲခံဘီဖိန့ၣ်လီၤ. တၢ်နီၤဖးတၢတဘီလၢမ့ၢ်ဝဲဒၣ်တၢ်ဆၢကတီၢ်လီၤ. တၢ်နီၤဖးတၢတဘီလၢမ့ၢ်ဝဲဒၣ်တၢ်ဆၢကတီၢ်လီၤ. ပမ့ၢ်ကွၢ်က့ၤဖဲလံာ်မးသဲအဆၢဒိၣ် 24 အဆၢဖိ 42 ဖဲန့ၣ်န့ၣ် စံးဘၣ်ဝဲဒၣ်ပှၤ, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ပကစၢ်ကဟဲဝဲဒၣ်နၣ်ရံၣ်ဖဲလဲၣ်ဖဲလဲၣ်န့ၣ် ပတသ့ၣ်ညါလီၤတံၢ်ဝဲဒၣ်နီတဂၤဘၣ်. ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်လၢအိၣ်ဝဲဒၣ်ဒီးပဝဲသ့ၣ်တဖၣ်ဒုဒီး အလီၢ်အိၣ်ဝဲလၢပကဘၣ်အိၣ်ကတဲာ်ကတီၤစ့ၢ်ကီးပသးလၢတၢ်ဆၢကတီၢ်အဖီခိၣ်, လၢမုၢ်နံၤမုၢ်သီ ဆၢကတီၢ်လၢအအိၣ်လီၤတဲာ်ဒီးပဝဲသ့ၣ်တဖၣ်အံၤန့ၣ် ပကအိၣ်မူအီၤအဂ့ၤကတၢၢ်, ဒီးပကအိၣ်ကတဲာ်ကတီၤစ့ၢ်ကီးပသးစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလံာ်မးသဲအဆၢဒိၣ် 25 အပူၤန့ၣ် ပကထံၣ်ဘၣ်ဝဲဒၣ် ပကစၢ်ယ့ၣ်ၡူးခရံာ်တဲဝဲဒၣ်လၢတၢ်ကတိၤသ့ၣ်တဖၣ်လၢအမ့ၢ်ဝဲဒၣ် ဘၣ်ဃးဒီးမူခိၣ်ဘီမုၢ် ပှၤလၢအကနုာ်လီၤဝဲဒၣ်ဆူမူခိၣ်ဘီမုၢ်ဒီးဟ့ၣ်ဒိဝဲဒၣ်ဘၣ်ဃးဒီးအတၢ်ကတိၤသ့ၣ်တဖၣ်လၢဘၣ်ထွဲဝဲဒၣ်ဒီးမုၣ်ကနီၤဆံဆဲၣ်ဂၤအဂ့ၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ပနၢ်ဟူဘၣ်တလီၢ်လီၢ်တလီၢ်လီၢ်လီၤ. ဘၣ်ဃးဒီးမုၣ်ကနီၤဆံဆဲၣ်ဂၤ, ပိာ်မုၣ်ဟးဂီၤယဲၢ်ဂၤ, ဒီးပိာ်မုၣ်လၢအကူၣ်တၢ်သ့ယဲၢ်ဂၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ပိာ်မုၣ်ဟးဂီၤယဲၢ်ဂၤအံၤန့ၣ် လၢတၢ်ဆၢကတီၢ်အဖီခိၣ် အဝဲသ့ၣ်တဖၣ်တအိၣ်ကတီၤအသးဘၣ်. လၢအတၢ်အိၣ်မူအပူၤ ဒီးလၢအတၢ်ကတဲာ်ကတီၤသးအပူၤစ့ၢ်ကီးန့ၣ် တအိၣ်ဝဲစ့ၢ်ကီးဘၣ်. ဒီးပမ့ၢ်ကွၢ်က့ၤ မ့မ့ၢ်လၢပိာ်မုၣ်ကူၣ်သ့တၢ်ယဲၢ်ဂၤန့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤဃာ်ဝဲဒၣ်အသး ဘၣ်မနုၤလဲၣ်န့ၣ် ခီဖျိလၢမ့ၣ်အူဒၢ ဒီးအသိသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ကွၢ်က့ၤ ပိာ်မုၣ်ဟးဂီၤယဲၢ်ဂၤအဝဲသ့ၣ်တဖၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်, ဒီးမံဝဲဒၣ်မုာ်မုာ်ခုၣ်ခုၣ်လီၤ. မ့မ့ၢ်ပိာ်မုၣ်ကူၣ်သ့ယဲၢ်ဂၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အိၣ်ကတဲာ်ကတီၤဃာ်အသး, အတၢ်အိၣ်ကတဲာ်ကတီၤအသးအံၤလၢပှဲၤဝဲဒၣ်, မ့ၣ်အူဒၢအသိအိၣ်ပှဲၤလုာ်ကွံာ်ဝဲဒၣ်, ဒီးအနီၢ်ကစၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ကတဲာ်ကတီၤစ့ၢ်ကီးအသးလီၤတံၢ်လီၤဆဲးအဃိသတးဒီး ပမ့ၢ်ကွၢ်က့ၤဝဲဒၣ်လၢဖဲန့ၣ်န့ၣ် အဆၢဖိ 6 ဖဲန့ၣ်န့ၣ် စံးဘၣ်ဝဲဒၣ်ပှၤလၢဖးဖီမုၢ်န့ၣ် တၢ်ကိးပသူထီၣ်ဝဲကွၢ်ကွၢ်, တလးမူးပိာ်ခွါဟဲလံ, လဲၤထီၣ်သဂၢၢ်အီၤတက့ၢ်. ဒီးတုၤနုၤတစု ပှၤမုၣ်ကနီၤတဖၣ်ဂဲၤဆၢထၢၣ်ခဲလၢာ်, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ပမ့ၢ်ကွၢ်က့ၤဝဲဒၣ် ဖဲန့ၣ်န့ၣ် မုၣ်ကနီၤသ့ၣ်တဖၣ်ဂဲၤဆၢထၢၣ်လီၤ, ဒီးမၤဂ့ၤထီၣ်က့ၤအမ့ၣ်အူဒၢလီၤ. ပသ့ၣ်ညါဘၣ်ပဝဲကိးဂၤဒဲးလီၤ. မ့မ့ၢ်ပိာ်မုၣ်ဟးဂီၤယဲၢ်ဂၤဒုဒီး ဘၣ်တၢ်ပာ်ဖျါထီၣ်န့ၢ်ပှၤ လၢတအိၣ်ကတဲာ်ကတီၤဃာ်အသးအဃိသတးဒီး လၢအဝဲသ့ၣ်တဖၣ်မ့ၢ်ဂဲၤဆၢထၢၣ်ဒီး ပတယာ်ကွၢ်လၢပဝဲနၤယၤသ့ၣ်တဖၣ်ဒုဒီး ပတယာ်ကွၢ်ဘၣ်ဝဲဒၣ်သ့ဝဲဒၣ်စ့ၢ်ကီးန့ၣ်လီၤ. မ့ၣ်အူဒၢအသိတအိၣ်ဘၣ်, မ့ၣ်အူဒၢကကပီၤထီၣ်ဝဲအဂီၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ် တမ့ၢ်စ့ၢ်ကီးတၢ်အဂ့ၤ, ဒီးတကဲဘျုးစ့ၢ်ကီးလၢအဝဲသ့ၣ်တဖၣ်အဂီၢ်ဘၣ်. မ့မ့ၢ်ပိာ်မုၣ်ကူၣ်သ့တၢ်ယဲၢ်ဂၤန့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤဃာ်အသးဒီး ဂဲၤဆၢထၢၣ် ဒီးဒွဲၣ်ကပီၤထီၣ်ဝဲဒၣ်မ့ၣ်အူဒၢ ဒီးကပီၤထီၣ်ဝဲ, ဒီးအဝဲသ့ၣ်တဖၣ်နုာ်လီၤဘၣ်ဝဲဒၣ်ဒီးတလးမူးပိာ်ခွါသ့ၣ်တဖၣ်ဆူမူပူၤ ပှဲၤဒီးတၢ်သးခုလီၤ. ဒီးပှၤလၢအအိၣ်တ့ၢ်သ့ၣ်တဖၣ်, ပှၤလၢအအိၣ်တ့ၢ်သ့ၣ်တဖၣ်မ့ၢ်ဝဲဒၣ်ပိာ်မုၣ်ဟးဂီၤယဲၢ်ဂၤအံၤ လၢတၢ်သူၣ်အုးသးအုးအပူၤလီၤ. လၢခံဒီးဘၣ်တၢ်တသ့ၣ်ညါလၢၤဒၣ်စ့ၢ်ကီးအီၤဘၣ်န့ၣ်လီၤ. ပမ့ၢ်ကွၢ်က့ၤ ပဝဲနၤယၤသ့ၣ်တဖၣ်စ့ၢ်ကီး ဒ်ပမ့ၢ်ယွၤအဖိအလံၤသ့ၣ်တဖၣ်အသိး အလီၢ်အိၣ်ဝဲဒၣ်လၢပကဘၣ်အိၣ်ကတဲာ်ကတီၤစ့ၢ်ကီးပသး လၢပတၢ်အိၣ်မူပူၤ, တၢ်ဆၢကတီၢ်ဖိလၢအအိၣ်ဒီးပဝဲသ့ၣ်တဖၣ်, ပကဘၣ်ဂုာ်ပှ့ၤက့ၤဝဲဒၣ်ဆၢကတီၢ်ဖိလၢအအိၣ်ဒီးပဝဲသ့ၣ်တဖၣ်လီၤ. ပတၢ်အိၣ်မူလၢဘၣ်ဃးဒီးပတၢ်ဂ့ၢ်မိၢ်ပှၢ်မ့ၢ်ကပာ်ဖျါထီၣ်န့ၢ်ပှၤလၢပကဘၣ်ဝံၤဃံးထီၣ်က့ၤဝဲဒၣ် ပတၢ်အိၣ်မူလၢအလီၢ်ကျဲလီၤ. ပမ့ၢ်သ့ၣ်ညါလီၤက့ၤဝဲဒၣ်ပတၢ်အိၣ်မူလၢအလီၢ်ကျဲဝဲဒၣ်တမံၤမံၤ လၢပတၢ်အိၣ်မူအပူၤဒီး အလီၢ်ဝဲလၢပကဘၣ်ဝံၤဃံးထီၣ်က့ၤအီၤတဘျီဃီ, ပသုတကဲထီၣ်ဒ်သိးပိာ်မုၣ်ဟးဂီၤယဲၢ်ဂၤအံၤ လၢတၢ်တအိၣ်ကတဲာ်ကတီၤသးအပူၤဒီး ဖဲလၢဆၢကတီၢ် ဖိလၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲန့ၣ်, ဒီးတနုာ်လီၤဘၣ်ဝဲဒၣ်ဆူမူးပူၤဘၣ်ဒီး အိၣ်တ့ၢ်ဘၣ်ဝဲဒၣ်လၢတၢ်သူၣ်ဝံၣ်သးဝံၣ်အပူၤဘၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီး အလီၢ်အိၣ်ဝဲဒၣ်သပှၢ်ကတၢၢ် လၢပကဘၣ်အိၣ်ကတဲာ်ကတီၤစ့ၢ်ကီးပသး, ဒ်သိးပနီၢ်သးအမ့ၣ်အူဒၢအသိအံၤကလၢကပှဲၤဝဲအဂီၢ်, အလီၢ်အိၣ်လၢပကဘၣ်ဂုာ်ဆူၣ်ဖျိဆူၣ်, ဒီးသုးဘူးဃီၤက့ၤပသးဆူယွၤအအိၣ်, ဒီးပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤလၢယွၤ, ဒ်သိးပတၢ်ဆိၣ်ဂ့ၤသ့ၣ်တဖၣ်အံၤ မ့ၢ်ဟဲခီဖျိသးလၢကစၢ်ယွၤအအိၣ်ဒီး ပကဒိးန့ၢ်ဘၣ်က့ၤအီၤ, ဒီးပကပှဲၤက့ၤဒီးတၢ်ဂံၢ်တၢ်ဘါ, တၢ်သူၣ်ခုသးခုလၢနီၢ်ခိခိလၢသူၣ်လၢသးခံခီယာ်ဘးန့ၣ် အလီၢ်အိၣ်ဝဲဒၣ်လၢပကဘၣ်ဂုာ်ကျဲးစၢး ဒီးပှ့ၤက့ၤဝဲဒၣ်တၢ်ဆၢကတီၢ်ဖိ လၢအအိၣ်ဝဲဒၣ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် လံာ်မးသဲအဆၢဒိၣ် 24 ဒီး ဆၢဖိ 44 ဖဲဖဲန့ၣ်န့ၣ် စံးဘၣ်စ့ၢ်ကီးပှၤလၢ မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. ပှၤကညီဖိခွါအံၤကဟဲဝဲလီၤ. အလီၢ်ဝဲလၢပဝဲနၤယၤသ့ၣ်တဖၣ် ပကဘၣ်အိၣ်ကတဲာ်ကတီၤဃာ်ဆိပသးစ့ၢ်ကီးန့ၣ်လီၤ. ပမ့ၢ်အိၣ်ဒီးတၢ်ကတဲာ်ကတီၤဃာ်ဆိပသးဒီး ပကနုာ်လီၤဘၣ်ဝဲဒၣ်ဆူမူးပူၤပှဲၤဒီးတၢ်သးခု လၢတၢ်သူၣ်မံသးမုာ်အပူၤန့ၣ် ပသမၢအလီၢ်တအိၣ်စ့ၢ်ကီးဘၣ်န့ၣ်လီၤ. အဃိမ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး ပကအိၣ်ဒီးတၢ်ဂုာ်ဆူၣ်ဖျိဆူၣ်က့ၤလၢတၢ်ပှ့ၤက့ၤဝဲဒၣ် ပတၢ်ဆၢကတီၢ်ဖိလၢအအိၣ်ဒီးပဝဲသ့ၣ်တဖၣ် ပကသုးဘူးဃီၤပသးနီၢ်နီၢ်ဆူယွၤအအိၣ် ဒီးပကမ့ၢ်က့ၤဝဲဒၣ်ယွၤဖိမုၣ်ဖိခွါသ့ၣ်တဖၣ် လၢဒိးန့ၢ်ဘၣ်က့ၤဝဲဒၣ်နီၢ်သးအလၢအပှဲၤ ပမ့ၣ်အူဒၢအသိမ့ၢ်လၢမ့ၢ်ပှဲၤဒီး ပကနုာ်လီၤဘၣ်ဆူမူးပူၤပှဲၤဒီးတၢ်သးခုစ့ၢ်ကီးန့ၣ်လီၤ. ပတၢ်နီၤဖးခံဘီတဘီ ဒီးအကတၢၢ်စ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီလၢမ့ၢ်ဝဲဒၣ်တၢ်စူၢ်တၢ်နာ်စ့ၢ်ကီးန့ၣ်လီၤ. ပတၢ်နီၤဖးတၢတဘီလၢစံးဘၣ်ပှၤမ့ၢ်ကလၢမ့ၢ်ဝဲဒၣ်တၢ်ဆၢကတီၢ်လီၤ. ခံဘီတဘီဒုဒီးစံးဘၣ်ပှၤလၢမ့ၢ်ဝဲဒၣ်တၢ်စူၢ်တၢ်နာ်လီၤ. ပတၢ်စူၢ်တၢ်နာ်စ့ၢ်ကီးမ့ၢ်ဝဲဒၣ်တၢ်အကါဒိၣ်တမံၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အလွဲၢ်ကလုာ်ကလုာ် တၢ်ကီတၢ်ခဲ တၢ်ဆူးတၢ်ဆါ တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ် တၢ်ဘၣ်ဂံာ်ဂူာ်သ့ၣ်တဖၣ် ဟဲဘၣ်ပှၤအါမံၤအါမျိုးဘၣ်ဆၣ်သနာ်က့န့ၣ် ပသုတကဒံကဒါလၢပတၢ်စူၢ်တၢ်နာ်အပူၤတဂ့ၤ. အလီၢ်အိၣ်ဝဲဒၣ်လၢပကဘၣ်အိၣ်ဂၢၢ်ဆိးကျၢၤဝဲဒၣ်လၢ ပတၢ်စူၢ်တၢ်နာ်အပူၤ ဂၢၢ်ဂၢၢ်ကျၢၤကျၢၤဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢတဘျီ ပကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဖဲအဝဲသ့ၣ်တဖၣ် ဒိးဝဲဒၣ်ကဘီဖဲပီၣ်လဲၣ်အပူၤအဆၢကတီၢ်န့ၣ် ကလံၤမုၢ်လၢာ်ပီဟဲဝဲဒၣ်, ဒီးဖဲန့ၣ်န့ၣ် ဘၣ်ဝဲဒၣ်လၢကစၢ်ခရံာ်မံသပ့ၤဘၣ်ဝဲဒၣ်အသးအဆၢကတီၢ်န့ၣ်လီၤ. ဒီးပှၤတၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် သူၣ်ပျံၤသးဖုးတၢ်, ဒီးဘၣ်ယိၣ်ဘၣ်ဘှီတၢ်, ဘၣ်မနုၤန့ၣ် အဝဲသ့ၣ်တဖၣ်ပျံၤတၢ်ဒိၣ်မးလီၤ. ဘၣ်သဂၢၢ်ဝဲဒၣ်ဒီး မုၢ်တၢ်လ့ပစီတမံၤအံၤ လၢမ့ၢ်ဝဲဒၣ် ကလံၤမုၢ်လၢာ်ပီသ့ၣ်တဖၣ် အတၢ်ဟဲဘၣ်အဝဲသ့ၣ်တဖၣ်, ဒီးကဘီန့ၣ်ဟူးဝးဆှဲးဆှိးဝဲဒၣ် ဘူးတ့ၢ်မးလၢကလီၤဘျၢကွံာ် ကလီၤဘျၢကွံာ်လီၤ. ဒီးအဝဲသ့ၣ်တဖၣ်ပျံၤတၢ်ဖုးတၢ်ကိးပသူလီၤ. ဒီးပမ့ၢ်စံးလၢအဖုၣ်န့ၣ် အဝဲသ့ၣ်တဖၣ်လဲၤ ဒီးကိးပၢၢ်ထီၣ်က့ၤဝဲဒၣ် ကစၢ်ခရံာ် ဒီးဖဲဖဲန့ၣ် ပသ့ၣ်ညါဘၣ်စ့ၢ်ကီး လၢပကစၢ်ခရံာ်အဝဲဒုးဝဲဒၣ် ကလံၤမုၢ်ဒီးလၢာ်ပီသ့ၣ်တဖၣ်အလိၤဒီး လၢာ်ပီဒီးကလံၤမုၢ်သ့ၣ်တဖၣ်အိၣ်ဘှံးက့ၤဝဲဒၣ်, ဒီးအဝဲစံးဘၣ်ဝဲဒၣ် ခ့ပှၤသ့ၣ်တဖၣ် လၢတၢ်ကတိၤတဘီလၢမ့ၢ်ဝဲဒၣ် ပှၤနာ်တၢ်စှၤသ့ၣ်ဧၢ, ပှၤနာ်တၢ်စှၤသ့ၣ်ဧၢ. တဘျီတခီၣ်လၢပတၢ်စူၢ်တၢ်နာ်အပူၤ ပကဒံကဒါဝဲဒၣ်သ့ဝဲဒၣ် ခီဖျိလၢ တၢ်ဟဲဘၣ်ပှၤလၢပခိၣ်ပဃၢၤသ့ၣ်တဖၣ်, ဒီးတၢ်လၢဟဲဘၣ်ပှၤသ့ၣ်တဖၣ် မုၣ်ကီၤလံၢ်အတၢ်လ့ပစီ တနီၤနီၤဒုဒီးဒိၣ်ဝဲ, တနီၤနီၤဒုဒီးဆံးဝဲ ဘၣ်ဆၣ်သနာ်က့န့ၣ် ဒ်ပဝဲသ့ၣ်တဖၣ် ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး တဘျီတခီၣ်ပတၢ်စူၢ်တၢ်နာ်မၤအသးလၢ ကဒံကဒါဝဲဒၣ်သ့စ့ၢ်ကီးန့ၣ်လီၤ. ပမ့ၢ်တဲန့ၣ် လၢပတၢ်ဟဲတဘျီညါအံၤစ့ၢ်ကီးန့ၣ် ပပာ်ဖှိၣ်ထီၣ်လိာ်သကိးပသးလၢပတၢ်ဟဲတဘျီညါအံၤလၢ ပဖုအတၢ်စူးကွံာ်အသး ဒီးတၢ်ရဲၣ်တၢ်ကျဲၤအံၤန့ၣ် ပဝဲသ့ၣ်တဖၣ်ပကဟဲလီၤ. ဒီးဖဲန့ၣ်ပှၤတဲဝဲအဆၢကတီၢ်ဒီး ပှၤဟဲတဲ ပသရၣ်မုၣ်တဂၤဟဲတဲယၤလီၤ. တဲဒၣ်ပသရၣ်ဒိၣ်တဲပကဘၣ်ဟဲလီၤ. ဒီးဖဲဖဲန့ၣ်န့ၣ် ယနီၢ်ကစၢ်ဒၣ်ယဲ ယပျံၤတၢ် ဘၣ်မနုၤန့ၣ် စးထီၣ်မုၢ်တနံၤလၢယက့ၤထီၣ်က့ၤလၢ ဒူသဝီဒီးပအိၣ်ဒၣ်လၢပှၢ်ပူၤလီၤ. ဒီးဖဲဖဲန့ၣ် ယကဟဲထီၣ်က့ၤလၢ ဝ့ၢ်ပူၤန့ၣ် မ့ၢ်တၢ်ကီတၢ်ခဲဝဲဒၣ်လၢယဂီၢ်ဒီး ယပျံၤဝဲဒၣ်တၢ်. ဘၣ်မနုၤန့ၣ် တၢ်ပျံၤသ့ၣ်တဖၣ်န့ၣ် လီၤဘၣ်ဝဲဒၣ်ယၤ တလီၢ်လီၢ်တလီၢ်လီၢ်လီၤ. ပမ့ၢ်ကွၢ်က့ၤဝဲဒၣ်ပတၢ်အိၣ်မူ ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်လီၤ. ဘၣ်ဆၣ်သနာ်က့န့ၣ် ပတၢ်နာ်တဂၢၢ်တကျၢၤဝဲဘၣ်. ပ တၢ်စူၢ်တၢ်နာ်အံၤ ကဒံကဒါဝဲဒၣ်တဘျီဘျီလၢပတၢ်အိၣ်မူပူၤ, ဒီးဖဲန့ၣ်န့ၣ် ပတဲလၢပကဟဲလီၤ ဒီးပဟဲဝဲဒၣ်လီၤ. ဒီးပဟဲလၢကျဲဒုဒီး ပဒိးပၢဒိးအးလီၤပသးလၢကစၢ်ယွၤအအိၣ်လၢလၢပှဲၤပှဲၤလီၤ လၢပတၢ်ဟဲပူၤ, ဒီးပမ့ၢ်စံးန့ၣ် ပဟဲဘၣ်ဒီးပဟဲဝဲဂ့ၤဂ့ၤဘၣ်ဘၣ်လၢကျဲ တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပဟဲတုၤဘၣ်ဝဲဒၣ် ခီဖျိလၢကစၢ်ယွၤအဂံၢ်ဘါ, ဒီးခီဖျိလၢပဝဲသ့ၣ်တဖၣ် ပဒိးပၢဒိးအးလီၤပသး ဒီးပအိၣ်ဒီးပတၢ်စူၢ်တၢ်နာ်အဃိသတးဒီး တၢ်ဆိၣ်ဂ့ၤဘၣ်ဝဲဒၣ်ပဝဲသ့ၣ်တဖၣ်ဒီး ပဟဲတုၤဘၣ်ဂ့ၤဂ့ၤဘၣ်ဘၣ် ဒီးမ့ၢ်တၢ်ဆိၣ်ဂ့ၤ ဒီးပဘၣ်စံးဘျုးက့ၤဝဲဒၣ် ကစၢ်ယွၤအဘျုးအဖှိၣ်လၢအတၢ်စိာ်ဆှၢခီဖျိဝဲဒၣ် ပဝဲသ့ၣ်တဖၣ်လၢပတၢ်ဟဲအပူၤစ့ၢ်ကီးန့ၣ်လီၤ. လၢပဟဲန့ၣ် ပတဂၢၢ်ဘၣ်စ့ၢ်ကီးဝဲဒၣ် ဒီးပသုးသ့ၣ်တဖၣ်လၢအတၢ်သံကွၢ်ဝဲဒၣ်တၢ်လီၤ. ဒီးဖဲန့ၣ်န့ၣ် တၢ်သံကွၢ်သ့ၣ်တဖၣ်ဒီး ဖဲန့ၣ်န့ၣ် ပသရၣ်ဒိၣ်အဝဲန့ၣ်အိၣ်ဝဲဒၣ်လၢ ကါမဲာ်ခံဒီး ဖဲန့ၣ်ဒီးပသရၣ်လၢပနဲၣ်ရွဲၣ်လီၤ. ဒီးဖဲန့ၣ်န့ၣ် အဝဲသံကွၢ်တၢ် ဖဲန့ၣ်အဆၢကတီၢ်ဒီး ဝံၤလီၢ်ခံဒီး ဖဲန့ၣ်န့ၣ် ပလၢကါပူၤန့ၣ် ပညါသ့ၣ်တဖၣ်တဲသကိးတၢ်ဒီးပသရၣ်ဒိၣ်သ့ၣ်တဖၣ်ဒီး ဖဲန့ၣ် ပသရၣ်ဒိၣ်တဲဝဲဒၣ်ဒီး မုၢ်ကၢၢ်န့ၣ် သးထးခိၣ်န့ၣ် ကဟဲဖျိးထီၣ်ဝဲဒၣ်လၢပအိၣ်တၢ်ဆိးတၢ်လီၢ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢပသ့ၣ်ညါဘၣ်လၢ ပသုးပခိၣ်ပနၢ်တဂၤ အဝဲတဲဒၣ်လၢမ့ၢ်ပဟဲလၢဖၠူဧါ, ဒီးဖဲန့ၣ်ပှၤတဲအီၤလၢ မ့ၢ်လီၤ ပဟဲဖဲန့ၣ်ဒီး အဝဲမၢဝဲဒၣ်ပလဲၤဝဲလီၤ. ဒီးဖဲန့ၣ်န့ၣ် ပသရၣ်ဒိၣ်အဝဲတဲဝဲတၢ်မနုၤလဲၣ်န့ၣ် တဲဒၣ် တၢ်သမံသမိးမ့ၢ်ဟဲအိၣ်ထီၣ်န့ၣ် တဲဒၣ် ပဝဲသ့ၣ်တဖၣ်န့ၣ် ပတဘၣ်တဲတၢ်နီတမံၤဘၣ်, ပတဘၣ်မၤဟူးထီၣ်ပထးခိၣ်ဘၣ်န့ၣ် မၢဒၣ် ကါသမါဒီးပသရၣ်လၢမ့ၢ်ဒၣ်ပနဲၣ်ရွဲၣ် ကဘၣ်ကတိၤဝဲဒၣ်တၢ်လီၤ. မ့မ့ၢ်ပဝဲသ့ၣ်တဖၣ်န့ၣ် တဲဒၣ် တလိၣ်လၢပဘၣ်မၤဟူးထီၣ်ဝဲဒၣ်ပထးခိၣ်ဘၣ်. ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ်န့ၣ် ပတဲတၢ်တဘၣ်ဘၣ် ဒီးပတိၤ ပတဲပယီၤကျိာ်စ့ၢ်ကီးန့ၣ် တဘၣ်လီၤတံၢ်လီၤဆဲးဘၣ်. အဃိသတးဒီး အဝဲစ့ၢ်ကီးန့ၣ် ယထံၣ်ဘၣ်စ့ၢ်ကီးလၢအဝဲအိၣ်စ့ၢ်ကီးဒီးတၢ်ဘၣ်ယိၣ်စ့ၢ်ကီးန့ၣ်လီၤ. လၢပတၢ်ဟဲတဘျီညါအံၤ ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပအိၣ်ဒီးပတၢ်စူၢ်တၢ်နာ်အဂၢၢ်ကျၢၤ လၢပတၢ်ဟဲတဘျီအံၤအပူၤအဃိသတးဒီး ကစၢ်ယွၤစိာ်ဆှၢခီဖျိပှၤ ဒီးပဟဲတုၤဘၣ်ဂ့ၤဂ့ၤဘၣ်ဘၣ်အဃိသတးဒီး မ့ၢ်တၢ်ဆိၣ်ဂ့ၤစ့ၢ်ကီးတမံၤစ့ၢ်ကီးန့ၣ်လီၤ. တၢ်အံၤပာ်ဖျါထီၣ်စ့ၢ်ကီးန့ၢ်ပှၤ လၢပအိၣ်ဒီးပတၢ်စူၢ်တၢ်နာ်လၢအဂၢၢ်ကျၢၤစ့ၢ်ကီးဝဲလၢပတၢ်ဟဲကျဲစ့ၢ်ကီး, ဒီးပမ့ၢ်ဘၣ်ကွၢ်က့ၤဝဲဒၣ်လၢမုၢ်ကၢၢ် ပကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် လၢကလံၤမုၢ်လၢာ်ပီ ဒီးကဘီဟူးဝးဆှဲးစိာ်ဝဲအဆၢကတီၢ်ဒီးအပျဲၢ်အဘီၣ်သ့ၣ်တဖၣ် ပျံၤတၢ်ဖုးတၢ်လီၤ. ဘၣ်ဆၣ်သနာ်က့န့ၣ် လၢခံဒီး ပကစၢ်ခရံာ်မၤက့ၤဝဲဒၣ်တၢ်ဘၣ်လီၤဘၣ်စး ဒီးစံးက့ၤဒၣ်အခ့အပှၤသ့ၣ်တဖၣ်လၢ ပှၤနာ်တၢ်စှၤသ့ၣ်ဧၢ, အဃိသတးဒ်သိးပဝဲသ့ၣ်တဖၣ် ပသုတမ့ၢ်က့ၤ အဖိအလံၤသ့ၣ်တဖၣ်လၢ ပသုတမ့ၢ်ပှၤလၢအနာ်တၢ်စှၤသ့ၣ်တဖၣ်တဂ့ၤအဂီၢ်ဒီး ပကဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 1 စံးဘၣ်ဝဲဒၣ်ပှၤလၢ သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. ပတဘၣ်သူၣ်ကိၢ်သးဂီၤဘၣ်, ပကဘၣ်စူၢ်က့ၤနာ်က့ၤဝဲဒၣ်ကစၢ်ယွၤလၢပတၢ်အိၣ်မူပူၤလီၤတံၢ်လီၤဆဲးလီၤ. လံာ်ယိၤဟၣ်ပာ်ဖျါထီၣ်န့ၢ်ပှၤသပှၢ်ကတၢၢ်လီၤ. ပတၢ်အိၣ်မူလၢပတၢ်စူၢ်တၢ်နာ်အပူၤ, ပမ့ၢ်အိၣ်လၢတၢ်စူၢ်တၢ်နာ်အဂၢၢ်အကျၢၤပူၤဒီး တၢ်လၢအကဟဲဘၣ်ဝဲဒၣ်ပှၤ တၢ်ဂ့ၢ်မ့ၢ်ကီဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပှၤလၢအအိၣ်ဒီးပှၤ, ဒီးပှၤလၢအမိၢ်ပှၤ, ဒီးပှၤလၢအမၤစၢၤပှၤသ့န့ၣ် မ့ၢ်ဝဲဒၣ်ထဲပပၢ်ကစၢ်ယွၤတဂၤဧိၤစ့ၢ်ကီးန့ၣ်လီၤ. အဃိအလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်အိၣ်စ့ၢ်ကီးဒီးပတၢ်စူၢ်တၢ်နာ်အဂၢၢ်အကျၢၤစ့ၢ်ကီးန့ၣ်လီၤ. ပတၢ်စူၢ်တၢ်နာ်အံၤ မ့ၢ်လီၤကျီသ့ၣ်သ့ၣ်ဘၣ်ဖုးဒီး အလီၢ်ဝဲလၢပဝဲနၤယၤသ့ၣ်တဖၣ်ကိးဂၤဒဲး နၤနၤယၤယၤ ပကဘၣ်ဝံၢ်ဃံးထီၣ်က့ၤဝဲဒၣ် ပတၢ်စူၢ်တၢ်နာ်လၢအလီၤကျီသ့ၣ်တဖၣ်အံၤ ပမ့ၢ်ဝံၢ်ဃံးထီၣ်က့ၤအီၤဒီး ပကအိၣ်ဂၢၢ်ဆိးကျၢၤဘၣ်က့ၤဝဲဒၣ် လၢယွၤအပူၤ လီၤစိၤလီၤထီစ့ၢ်ကီးန့ၣ်လီၤ. ဒီးပတၢ်ကစီၣ်ဖိ လၢအစံးဘၣ်ဝဲဒၣ်ပှၤလၢ ပတၢ်ဂ့ၢ်မိၢ်ပှၢ်လၢမ့ၢ်ဝဲဒၣ် ပတၢ်အိၣ်မူလၢအလီၤကျီသ့ၣ်တဖၣ် လၢပကဘၣ်ဝံၢ်ဃံးထီၣ်က့ၤအီၤန့ၣ် ဒ်တၢ်ဆၢကတီၢ် တၢ်တၢတဘီလၢမ့ၢ်ကစံးဘၣ်ပှၤလၢဘၣ်ဃးဒီးတၢ်ဆၢကတီၢ်စ့ၢ်ကီးန့ၣ်လီၤ. လံာ်အ့းဖ့းစူးစံးဘၣ်ပှၤလၢလၢပှဲၤပှဲၤဒ်ပဖးဖျါထီၣ်တ့ၢ်လံအသိးမ့ၢ်ကလီၤ. ပကဘၣ်ပှ့ၤက့ၤဝဲဒၣ်တၢ်ဆၢကတီၢ်သ့ၣ်တဖၣ် ဘၣ်မနုၤန့ၣ် မုၢ်နံၤမုၢ်သီသ့ၣ်တဖၣ်န့ၣ် မ့ၢ်ဝဲဒၣ်အအၢအသီအဃိသတးဒီး တၢ်ဆၢကတီၢ်ဖိလၢအအိၣ်ဒီးပဝဲသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်သုးဘူးဃီၤက့ၤပသးဆူယွၤအအိၣ် ဒ်သိးပနီၢ်သးကလၢကပှဲၤစ့ၢ်ကီးဝဲအဂီၢ်စ့ၢ်ကီးန့ၣ်လီၤ. ဒီးတၢ်ခံဘီတဘီလၢမ့ၢ်ဝဲဒၣ် ပတၢ်စူၢ်တၢ်နာ်စ့ၢ်ကီးန့ၣ်လီၤ. ပမ့ၢ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤစ့ၢ်ကီးဒီး မုၢ်တနံၤန့ၣ် ပကဒိးန့ၢ်ဘၣ်စ့ၢ်ကီး တၢ်ဆိၣ်ဂ့ၤလၢယွၤ ဒီးပတၢ်စူၢ်တၢ်နာ်အံၤကဂၢၢ်ကကျၢၤ, မ်ပဝဲကိးဒံကိးနီၢ်ဒဲး ပတၢ်စူၢ်တၢ်နာ်ကဂၢၢ်ကကျၢၤစ့ၢ်ကီးဝဲဒၣ် တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလၢမုၢ်ဂီၤ ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်တယုၢ်န့ၣ်လီၤ. စံးဘျုးဘၣ်ပၢ်ကိးဒံနီၢ်ဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်လၢအမုာ်အဃိန့ၣ်လီၤ. အခဲအံၤဒုး ပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤ လၢတၢ်ထုကဖၣ်အလၢပှဲၤန့ၣ်ဒီး ပ တံၤသရၣ်ဒိၣ် လၢအမ့ၢ်ဝဲဒၣ်ပတခီပှၤ ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် လၢအမ့ၢ် ပတံၤသရၣ်ဒိၣ်ပျိၢ်ဝါ အဝဲဒၣ်ကဘါထုကဖၣ်, ဒီးတနံၤညါအံၤ ပကသ့ၣ်နီၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ် နံၣ်သးခု, တၢ်တ့တၢ်ဖျီအနံၣ်သးခုသ့ၣ်တဖၣ်, ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီး တနံၤညါအံၤပအိၣ်ဒီး ပဖုလၢအမ့ၢ်ဝဲဒၣ် ဖုစီၤကပ့ၤ လၢတၢ်ပာ်လီၤက့ၤ နီၢ်ခိဒဲဟီၣ်ခိၣ်အံၤ, ဒီးဘူၣ်သကိးဘါသကိးယွၤ လၢ 9 နၣ်ရံၣ်အဆၢကတီၢ် လၢသရိာ်အပူၤလီၤ. မ့ၢ်ဝံၤဒီးကပိာ်ထွဲထီၣ်အခံ လၢတၢ်လဲၤဆူတၢ်သွၣ်ခိၣ် ဒီးတၢ်ပာ်လီၤက့ၤဒဲဟီၣ်ခိၣ်တၢ်ရဲၣ်တၢ်ကျဲၤ, ဒီးပကသ့ၣ်နီၣ်ဘၣ်စ့ၢ်ကီး ဒီးပကဒိးအးလီၤဆိလၢကစၢ်အစုပူၤ, ဒီးဒ်န့ၣ်အသိး ပကသ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးလီၤဆီဒၣ်တၢ်တနံၤညါအံၤ အိၣ်ဒီးဖိဆံးတနီၤလၢအဝဲသ့ၣ်အကၠိအိးထီၣ်က့ၤကဒါက့ၤ, ဒီးကဘၣ်စးထီၣ်မၤလိမၤဒိးတၢ် ဖိဆံးဖိသၣ်သ့ၣ်တဖၣ်လၢမၤလိတၢ်လၢတီၢ်ကၠိသ့ၣ်တဖၣ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ဒ်သးမုၢ်စီဆှံထိးဘၣ် ပဝဲသရၣ်ဒိၣ်လၢကဘါထုကဖၣ်တၢ်အသိးန့ၣ်ဒီး ဘါထုကဖၣ်သ့ဝဲဒၣ်လီၤ. ဒီးခဲအံၤန့ၣ် အဆိကတၢၢ်ဒုး ပရူသကိး မီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်, တၢ်ထုကဖၣ်မ့ၢ်ဝံၤ ပကရူးဆီၣ်ထွဲလၢ ကစၢ်ခရံာ်အတၢ်ထုကဖၣ် ဒီးသးဝံၣ်မၤကတၢၢ်က့ၤလၢ ဆူနၤပသးခုကျ့ထီၣ်မဲာ်, မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်က့ၤတၢ်, ဒီးပသရၣ်ဒိၣ်ခံဂၤစလၢ်ကမၤသကိးတၢ်လၢတၢ်ယၤဒီးအစုစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါ အိၣ်တမံၤန့ၣ်မ့ၢ်ဒ်အံၤန့ၣ်လီၤ. ဘူၣ်သကိးဘါသကိးယွၤလၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပညါတဘိဝဲဒၣ်နီၢ်ကစၢ်ဒၣ်ဝဲအိၣ်ဒီးတၢ်ကတဲာ်ကတီၤ လၢပဝဲယွၤအပှၤဂီၢ်မုၢ်ခဲလၢာ်အဂီၢ် တၢ်အီၣ်တၢ်အီသ့ၣ်တဖၣ်အဃိဒီး ပတဟံးန့ၢ်အီၤဒီး သုတက့ၤတဂ့ၤ, မ့မ့ၢ်တခီပဟံးန့ၢ်အီၤအီသကိးကိးဂၤဒဲးမ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသးဒီး ပကက့ၤဆူပတၢ်အိၣ်တၢ်ဆိးအလီၢ်ဒၣ်ဝဲစုာ်စုာ်န့ၣ် အမ့ၢ်တၢ်သကွံာ်ကညး ဒီးဘိးဘၣ်သ့ၣ်ညါဆူ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢသရိာ်စိမိအပူၤန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. လၢပှဲၤဝဲဒီးတၢ်အဲၣ် ပၢ်စီဆှံကစၢ်ယွၤဧၢ, မ်နမ့ၢ်ဘၣ်က့ၤတၢ်စံးထီၣ်ပတြၢၤ ဒိးဘၣ်က့ၤတၢ်လၤကပီၤတက့ၢ်. တၢ်ဘျုးဒိၣ်မး တနၤအံၤ ပဆိၣ်သီလၢ ပပၢ်စီၤကပ့ၤ မ့ၢ်ဝဲဒၣ်ပတခီပှၤခရံာ်တၢ်အိၣ်ဖှိၣ်ဖိလၢအမ့ၢ်တၢ်အိၣ်ဖှိၣ်ဖိစၢၤ ပှၤဂၤ 20 အကျါန့ၣ် ပှၤတဂၤအံၤနကိးက့ၤအီၤန့ၣ်လီၤ. ဟဲတံၢ်ဘၣ်ဝဲဒၣ်လၢပမိၢ်ခရံာ်တၢ်အိၣ်ဖှိၣ် လၢဆီထံသီ ဒီးပထံၣ်လၢတၢ်ရဲၣ်တၢ်ကျဲၤ တနၤအံၤန့ၣ် နအိၣ်ဒီးပှၤအဃိ ပချုးန့ၢ်ဘၣ်မုၢ်ဆ့ၣ်ဝါထီၣ် ဂီၤထၢၣ်သၢအတၢ်ထုကဖၣ်လံန့ၣ်လီၤ. စံးဘျုးနၤလၢနအိၣ်ဒီးပှၤ တၢ်ဘျုးဒိၣ်မးလီၤပၢ်ဧၢ. တကတီၢ်ဒီးနၣ်ရံၣ်ခဲအံၤ သးအိၣ်ဘါထုကဖၣ်ဆၢဂ့ၤက့ၤ လီၤဆီက့ၤဒၣ်တၢ်တနံၤအံၤ တၢ်လၢအသီၣ်ထီၣ်တ့ၢ်လံ ကယဲၢ်တၢ်ကိးမံၤဒဲးလၢကစၢ်အဖိလၢအဟ့ၣ်ထီၣ်ဝဲတဂၤဒီးကိးဒံနီၢ်ဂၤဒဲးန့ၣ် တူၢ်လိာ်ဘၣ်က့ၤအီၤ ဒ်အမ့ၢ်တၢ်လၢအဘၣ်နသးစ့ၢ်ကီးဒၣ်ဝဲန့ၣ်တက့ၢ်. တကတီၢ်အံၤန့ၣ်ဒီး ဘၣ်ဘါထုကဖၣ်အဃိန့ၣ်ဒီး ယမ့ၢ်နဖိ ပျၢ်ယၤလၢယမ့ၢ်ပှၤဂံၢ်စၢ်တက့ၢ်. တဂီၤအံၤပှၤလၢအဟဲကိးဂၤဒဲးစ့ၢ်ကီး ယနာ်လၢအဝဲသ့ၣ်အတၢ်ဂံၢ်စၢ် ကစၢ်ယွၤကပျၢ်ဘၣ်န့ၢ်အီၤတက့ၢ်. ပၢ်စီဆှံယွၤဧၢ, ပကွၢ်က့ၤလီၤ. ပထံၣ်လၢပကီၢ်ဆီထံအပူၤ တၢ်အိၣ်ဖှိၣ်အိၣ်သူၣ်လီၤအသး 109 ဖု, ဆီထံသီအတၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ် သူၣ်လီၤအသးန့ၣ်ပချုးနံၤလီၤ. တၢ်အိၣ်ဖှိၣ်ဖိခဲအံၤအိၣ်လံဝဲဒၣ် နီၣ်ဂံၢ် 400 အဘျဲၣ်စ့ၢ်ကီးဒၣ်ဝဲလံ. ပဘါထုကဖၣ်စ့ၢ်ကီးအလီၢ်အိၣ်ဝဲဒၣ်လၢ ကစၢ်ယွၤကဆိၣ်ဂ့ၤက့ၤ ပပုၢ်တၢ်အိၣ်ဖှိၣ်သရၣ်ဒိၣ် ဒီးပပုၢ်တၢ်အိၣ်ဖှိၣ်သရၣ်တဖၣ်, တၢ်အိၣ်ဖှိၣ်ဖိစၢၤတဖၣ်, ဒီးတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ် အိၣ်ဒီးပတၢ်အိၣ်ဖှိၣ်အနဲၣ်ရွဲၣ် တၢ်အိၣ်ဖှိၣ်ဖိ ပမ့ၢ်ဘၣ်ကွၢ်ကဒါက့ၤလၢအဝဲသ့ၣ်တၢ်မၤသကိးအပူၤ, တၢ်အိၣ်ဖှိၣ်အတၢ်ဒိၣ်ထီၣ်ခါဆူညါ အဝဲသ့ၣ်အိၣ်သူၣ်လီၤဆီလီၤအသး လၢတၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ကစၢ်ယွၤ, ပသ့ၣ်ညါလၢပဟဲထံၣ်ဘၣ်လၢပမဲာ် ဒီးပစံးထီၣ်ပတြၢၤဘၣ်က့ၤကစၢ်ယွၤန့ၣ်လီၤ. ပၢ်စီဆှံယွၤဧၢ, ပှၤလၢအစူၢ်က့ၤနာ်က့ၤနၤ, ပှၤတဖၣ်အံၤမ့ၢ်နပှၤစီဆှံ, လၢအဝဲသ့ၣ်တဖၣ်အံၤ မ့ၢ်ပှၤလၢအနာ်နၤ, လၢတၢ်န့ၣ်အဃိသတးန့ၣ်ဒီး ပသးအိၣ်ဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်, ကဘၣ်အိၣ်မူကဘၣ်လဲၤတၢ်ခါဆူညါ, လၢ 2025 ပသ့ၣ်ညါလၢနဆှၢအီၤလၢ လါ 10 ဘ့ၣ်, ဒီးပထံၣ်က့ၤလၢ 13 သီ, ခီဖျိလၢမုၢ်တဝီအံၤ, အဝဲသ့ၣ်လါလၢအအိၣ်လီၤတဲာ်, ဒီးတနံၣ်ညါလၢအံၤ အတၢ်အိၣ်မူလၢကဘၣ်လဲၤခီဖျိဝဲန့ၣ်, ကစၢ်ယွၤကယၤထီၣ်စုစီဆှံ, ဒီးကစၢ်ယွၤကဆှၢ ဒီးကစၢ်ယွၤကပၢလီၤဘၣ်က့ၤအဝဲသ့ၣ်တဖၣ်, စးထီၣ်လၢသူၣ်က့သးပှၢ်အဒိၣ်ကတၢၢ်, တုၤလၢဖိလံၤပျဲၢ်ဘီၣ်အဆံးကတၢၢ်တဂၤကိးဒံနီၢ်ဂၤဒဲးအလိၤ, မၤစၢၤက့ၤအီၤလၢနသးမုၢ်စီဆှံအစိကမီၤ, ဟ့ၣ်လီၤလးက့ၤအဝဲသ့ၣ်တဖၣ်လၢ တၢ်အဲၣ်တၢ်ကွံတၢ်ဃူတၢ်ဖိး, တုၤဆူညါတုၤလၢတၢ်လၢတၢ်ပှဲၤတစုဒၣ်ဝဲ, မၤစၢၤက့ၤအီၤန့ၣ်တက့ၢ်. ပၢ်စီဆှံယွၤဧၢ, တနံၤအံၤတၢ်အိၣ်ဖှိၣ်တဖုအံၤ, လီၤဆီက့ၤဒၣ်တၢ်, ပှၤလၢအချုးန့ၢ်ဘၣ် နံၣ်သးခုတဖၣ်, ဒီးပဘၣ်ဘါထုကဖၣ်န့ၣ် ပှၤအနီၣ်ဂံၢ်အိၣ်ထဲလဲၣ်ပတသ့ၣ်ညါဘၣ်. ဘၣ်ဆၣ်နာ်က့ဒီးပှၤလၢအချုးန့ၢ်ဘၣ်အနံၣ်သးခု, အနံၣ်သးခုသ့ၣ်တဖၣ်အံၤန့ၣ်ဒီး, ပဆၢဂ့ၤဆၢဝါက့ၤအီၤလၢ အဝဲသ့ၣ်ဂံၢ်လီၤက့ၤအမုၢ်နံၤ, ဒီးန့ၢ်ဘၣ်က့ၤသးလၢအကူၣ်တၢ်သ့, လၢအအိၣ်က့ၤဒီးတၢ်စံးဘျုးအဃိဒီး, ပသးအိၣ်ဆၢဂ့ၤဆၢဝါဘၣ်က့ၤပှၤတဖၣ်အံၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤအီၤ, ဟ့ၣ်လီၤလးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိဃုာ်ဒီးလၢသူၣ်လၢသး, ကမူဒီးကလဲၤကဒီးတၢ်, ယွၤအတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အံၤအဂီၢ်, ကမ့ၢ်တီနံၤဒၣ်တၢ်, လၢတၢ်ဂံၢ်ဆူၣ်ဘါဆူၣ်, လဲၤတၢ်တုၤလၢတၢ်လၢတၢ်ပှဲၤတစုန့ၣ်, မၤစၢၤက့ၤအဝဲသ့ၣ်တဖၣ်တက့ၢ်. ပှၤလၢအချုးန့ၢ်ကဒီးဝဲဒၣ်နံၤအိၣ်ဖျဲၣ်, တနံၤအံၤ, ပှၤတနီၤဒုဒီးကမ့ၢ်ဝဲသးပှၢ်, တနီၤဒုဒီးကမ့ၢ်ဝဲသးစၢ်, တနီၤဒုဒီးကမ့ၢ်စ့ၢ်ကီးဝဲဒၣ်ဖိသၣ်လီၤ. ကယဲၢ်ပှၤလၢအချုးန့ၢ်ဝဲဒၣ် အမုၢ်နံၤခီဖျိလၢတၢ်ဂံၢ်ထီၣ်ဒွးထီၣ်က့ၤကစၢ်ယွၤအတၢ်ဆိၣ်ဂ့ၤ, လၢဟဲအိၣ်ဖျဲၣ်ထီၣ်လၢဟီၣ်ခိၣ်အမဲာ်ဖံးခိၣ်အဝဲအံၤ ထံၣ်န့ၢ်က့ၤစ့ၢ်ကီးလၢအဝဲသ့ၣ်တဖၣ်ဂံၢ်လီၤက့ၤအမုၢ်နံၤ, ဒီးန့ၢ်ဘၣ်က့ၤသးလၢအကူၣ်တၢ်သ့, ဒီးဟ့ၣ်ဆၢက့ၤကစၢ်ယွၤလၢတနံၤညါအံၤ ပှၤတဖၣ်အံၤပလုၢ်ထီၣ်ဘါထုကဖၣ်အီၤ, လၢကစၢ်ယွၤကဒုးအိၣ်ဆူၣ်အိၣ်ချ့လၢနီၢ်ခိဃုာ်ဒီးလၢသူၣ်လၢသး, ကလဲၤတၢ်, ကစၢ်ယွၤကဟ့ၣ်အီၤတၢ်သ့ၣ်ညါနၢ်ပၢၢ်အလၢပှဲၤ, လၢတၢ်အိၣ်မူအံၤ သးသမူအံၤ တၢ်လဲၤလၢဟီၣ်ခိၣ်အမ့ၢ်ဖံးခိၣ် လၢအဂ့ၢ်လီၤက့ၤအမုၢ်နံၤ ဒီးန့ၢ်ဘၣ်က့ၤသးလၢအကူၣ်တၢ်သ့, ဒီးကချုးန့ၢ်ဘၣ်က့ၤအတၢ်အိၣ်ဖျဲၣ်ဆၢက့ၤ အမုၢ်နံၤအဝီတဖၣ်အဂီၢ်န့ၣ် ဆိၣ်ဂ့ၤဆိၣ်ဝါအီၤ, ဟ့ၣ်လီၤလၢအတၢ်ဂံၢ်တၢ်ဘါလၢနီၢ်ခိ, အိၣ်ဒီးလၢသူၣ်လၢသး, မ့ၢ်အတၢ်ကပီၤလၢအဟဲထီၣ်ဒီးအဆဲးဂိာ်ဘၣ်အီၤန့ၣ်, ကအိၣ်ဆူၣ်အိၣ်ချ့သူၣ်ဖှံသးညီ, သူၣ်ခုသးခု, မၤန့ၢ်အီၤက့ၤပူၤဒုၣ်ပူၤဒါ, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤ လၢပှၤလၢအချုးန့ၢ်က့ၤ အနံၤအိၣ်ဖျဲၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တနံၤအံၤ တၢ်အီၣ်ဘါထုကဖၣ် ကမ့ၢ်ဝဲတၢ်ဆၢကတီၢ်လၢအမ့ၢ်ဝဲဒၣ် ဂီၤတဂီၤအံၤ 9 နၣ်ရံၣ်အကတီၢ်လီၤ. အဝဲအံၤတၢ်ဘူၣ်တၢ်ဘါအသနၢၣ် လၢယွၤအတၢ်လုၢ်ဟံၣ်အပူၤ, ပှၤကဟဲလၢမုၢ်ထီၣ်လၢမုၢ်နုာ်လၢထးလၢလာ်, လၢတၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါလၢတၢ်ပာ်လီၤတဘျီအံၤဒဲဟီၣ်ခိၣ်အဃိဒီး, ကစၢ်ယွၤကပၢၤပှၤ, ကစၢ်ယွၤကဆိၣ်ဂ့ၤပှၤ, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤပှၤလၢလၢပှဲၤပှဲၤတက့ၢ်. တၢ်ရဲၣ်တၢ်ကျဲၤဆူတၢ်သွၣ်ခိၣ်, ကစၢ်ယွၤကကတဲာ်ကတီၤက့ၤစ့ၢ်ကီးပတၢ်လဲၤ, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, မၤဘၣ်ပတၢ်ရဲၣ်တၢ်ကျဲၤဝံၤဘၣ်ဝဲဂ့ၤဂ့ၤဘၣ်ဘၣ်ဆူတၢ်သွၣ်ခိၣ်အကတီၢ်, ကစၢ်ယွၤကဆိၣ်ဂ့ၤက့ၤပှၤတက့ၢ်. ဟဲက့ၤကဒါက့ၤဆူတၢ်မၤမုာ်အကတီၢ်စ့ၢ်ကီး, ကစၢ်ယွၤကအိၣ်ဒီး တၢ်အိၣ်ဖှိၣ်တဖုအံၤ ပဟ့ၣ်က့ၤတၢ်ခွဲးတၢ်ယာ်လၢအဝဲသ့ၣ်တဖၣ် အဝဲသ့ၣ်တဖၣ်မၤတ့ၢ်လံဝဲအဂ့ၤကတၢၢ်လံ ကစၢ်ယွၤကအိၣ်ဒီး စးထီၣ်လၢပုၢ်တၢ်အိၣ်ဖှိၣ်သရၣ်, အိၣ်ဒီးအဖိလံၤပျဲၢ်ဘီၣ်, အိၣ်ဒီးပှၤစူၢ်က့ၤနာ်က့ၤတၢ်, အိၣ်ဒီးသရၣ်သမါလၢအိၣ်လၢထံလီၢ်ကီၢ်ပူၤဖဲသ့ၣ်တဖၣ်, ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်စ့ၢ်ကီး. ပၢ်စီဆှံယွၤဧၢ, တနံၤအံၤ တီၤကၠိတဖၣ်န့ၣ် တနံၤအံၤစးထီၣ် ပဘၣ်လဲၤကဒီးတၢ်လၢတၢ်မၤလိမၤဒိးအသီတဝီစ့ၢ်ကီးဒၣ်ဝဲအဃိဒီး, ပဃ့လၢကစၢ်သးဘိယွၤကဆိၣ်ဂ့ၤက့ၤ ကၠိသရၣ်သရၣ်မုၣ်သ့ၣ်တဖၣ်, ဒီးကၠိဖိမုၣ်ခွါသ့ၣ်တဖၣ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့, ကအိၣ်ဂံၢ်ဘါ, တနံၤအံၤကလဲၤခီဖျိဘၣ်တၢ်မၤလိမၤဒိး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤဝဲ, တၢ်မၤတံာ်တာ်အီၤ သုတအိၣ်ထီၣ်ကဲထီၣ်တဂ့ၤ, ကလဲၤခီဖျိဘၣ်ဝဲတနံၤအံၤအကတီၢ်ပူၤန့ၣ် ဘါထုကဖၣ်ဆိလၢကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ, ကၠိသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကၠိဖိမုၣ်ခွါကိးဒံနီၢ်ဂၤဒဲးမ့ၢ်ဂ့ၤ, လၢတနံၤညါအံၤ ဒီတနံၤညါ တုၤလၢဟါတၢ်မၤလိပျၢ်ကွံာ်ဝဲဒၣ်တစု, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်စီဆှံယွၤဧၢ, ပသးအုးလီၤက့ၤပသးဒိၣ်မးလၢ ပှၤလၢအဘၣ်တၢ်ဆါသ့ၣ်တဖၣ်အံၤ, ပဘါထုကဖၣ်တ့ၢ်အီၤ တဘျီဘျီန့ၣ်ဒီး ပဃ့ဘါထုကဖၣ်န့ၣ်တဒိကနၣ်ဘၣ်. ပှၤကညီတဂၤ တဘၣ်သံဝဲဘၣ်. ပဘါထုကဖၣ်အီၤဒီးသံလၢပမဲာ်ညါန့ၣ်အိၣ်စ့ၢ်ကီးဝဲဒၣ်လီၤ. တနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ်တဖုအံၤ, တၢ်အိၣ်ဖှိၣ်ဖိလၢအဘၣ်ဆူးဘၣ်ဆါန့ၣ်, ပဘါထုကဖၣ် ကစၢ်ယွၤဧၢ, မ့တမ့ၢ်ဘၣ်လၢနၤန့ၣ်, နတဲဘၣ်ပှၤလၢပမၤတၢ်တသ့ဘၣ်. တနံၤအံၤ ပဘါထုကဖၣ်လၢပှၤဘၣ်တၢ်ဆါသ့ၣ်တဖၣ်အံၤအဂီၢ်, တၢ်ဆါတနီၤန့ၣ် တၢ်ယုၢ်အမံၤ, ဒီးပှၤလၢအဒိးန့ၢ်ဘၣ်တၢ်ဆါန့ၣ် သးဘၣ်ဒိတုၤဒၣ်လဲာ်လၢအဂံၢ်တအိၣ်လၢၤဘၣ်. ဘၣ်ဆၣ်ဒီးတနံၤအံၤန့ၣ်ဒီး တၢ်စိတၢ်ကမီၤလၢအအိၣ်ဒီးနၤန့ၣ်, ပှၤလၢအဘၣ်တၢ်ဆါလၢသးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤ, ပှၤလၢအဒိးန့ၢ်ဘၣ်တၢ်ဆူးတၢ်ဆါတဖၣ်န့ၣ်, တနီၤကအိၣ်လၢတၢ်ဆါဟံၣ်, တနီၤကအိၣ်လၢဟံၣ်လၢဃီလီၤ. ကယဲၢ်ပှၤလၢအဘၣ်တၢ်ဆါကိးဒံနီၢ်ဂၤဒဲးလၢတနံၤအံၤ, လၢတၢ်အိၣ်ဖှိၣ်တဖုအံၤမ့ၢ်ဂ့ၤ, လၢဟီၣ်ခိၣ်ချၢဒီတဖျၢၣ်ညါအဂီၢ်မ့ၢ်ဂ့ၤန့ၣ်, ပဃ့လၢကစၢ်ယွၤကလီၣ်ဖျါထီၣ်က့ၤ ကစၢ်ယွၤအစိကမီၤ လၢပှၤဆါတဖၣ်အံၤ, ကထံၣ်န့ၢ်ဘၣ်ကသံၣ်ဖီၣ်, ကသံၣ်သရၣ်လၢအဟ့ၣ်ထီၣ်တၢ်, အဝဲအံၤကမ့ၢ်က့ၤဝဲယွၤအစိကမီၤ, ကစၢ်ယွၤအကလုၢ်ကထါဒုးနၢ်ပၢၢ်က့ၤပှၤ, ပကဲထီၣ်က့ၤပှၤလၢအစူၢ်က့ၤနာ်က့ၤ ပကစၢ်သးဘိယ့ၣ်ၡူးခရံာ်န့ၣ်, ဟ့ၣ်ပှၤလၢအစိကမီၤ, ပကပာ်ပစုလၢပှၤအလိၤ, ဒီးပှၤဆါတဖၣ်ကဘျါက့ၤဝဲန့ၣ်, ကစၢ်ဧၢ, ပနာ်လၢနကဆိၣ်ဂ့ၤက့ၤပှၤကိးဂၤဒဲး လၢအဟ့ၣ်ထီၣ်တၢ် အဂ့ၤဒီးအဂ့ၤကတၢၢ်လၢ အကဲထီၣ်က့ၤတၢ်မၤစၢၤလၢပှၤဆူးပှၤဆါတဖၣ်အဂီၢ်န့ၣ် တနံၤအံၤ မၤစၢၤဘၣ်က့ၤအီၤ ဒီးဆိၣ်ဂ့ၤက့ၤပှၤဆါတဖၣ်, အဝဲသ့ၣ်တဖၣ်အံၤကထံၣ်လီၤက့ၤအသး, ဒီးကအိၣ်မူ မၤလၤကပီၤဘၣ်ဒံးနၤလၢမုၢ်နံၤတဖၣ် သးသမူတၢ်လဲၤခါဆူညါ, မၤစၢၤလၢၤဘၣ်စ့ၢ်ကီးပှၤန့ၣ်တက့ၢ်. အါန့ၢ်ဒိၣ်န့ၢ်အန့ၣ်, တနံၤညါအံၤ ပထံလီၢ်ကီၢ်ပူၤ, ပခိၣ်ပနၢ်လၢပၢပှၤဆှၢပှၤ, ပလိၣ်ဘၣ်က့ၤတၢ်ဃူတၢ်ဖိးလၢကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်, ပဝဲလၢအမ့ၢ်ထံဖိကီၢ်ဖိသ့ၣ်တဖၣ် ပကထံၣ်ဘၣ်က့ၤယွၤအလၤကပီၤ လၢအကအိၣ်ဖျါထီၣ်က့ၤဝဲ မၤစၢၤက့ၤပှၤန့ၣ်တက့ၢ်. တနံၤအံၤပသ့ၣ်နီၣ်က့ၤ ပပှၤကညီဘျၢထံခဝ့ၡၢၣ် လၢအိၣ်သူၣ်လီၤတ့ၢ်အသးလၢပထံပကီၢ်တဘ့ၣ်အံၤအပူၤ, ကစၢ်ယွၤကဆိၣ်ဂ့ၤက့ၤပကီၢ်အဘ့ၣ် 20, ဘၣ်ထွဲက့ၤဒီးတၢ်အိၣ်ဖှိၣ် 1940 ဖိ, ကစၢ်ယွၤကဆိၣ်ဂ့ၤဒီးမၤမူထီၣ်ဘၣ်က့ၤ ကီၢ်တနီၤ, တၢ်အိၣ်ဖှိၣ်တနီၤ, လီၤမ့ၢ်ပြံပြါလၢတၢ်ကတီၢ်ဒ်သိးအံၤအဃိန့ၣ်, ကစၢ်ယွၤကွၢ်က့ၤဒီးဆိၣ်ဂ့ၤက့ၤ, ကထံၣ်န့ၢ်က့ၤကစၢ်ယွၤအတၢ်တိစၢၤမၤစၢၤ, ဒီးကဒိးန့ၢ်ဘၣ်က့ၤအီၤတၢ်စူၢ်တၢ်နာ်, ကဒိးန့ၢ်ဘၣ်က့ၤအီၤတၢ်သူၣ်ခုသးခု, တၢ်သူၣ်မံသးမံအလၢအပှဲၤကန့ၢ်ကသ့န့ၣ်, မၤစၢၤက့ၤပှၤန့ၣ်တက့ၢ်. ပၢ်စီဆှံယွၤဧၢ, တဂီၤအံၤန့ၣ်ဒီး, လၢတၢ်လီၢ်အဝဲအံၤန့ၣ်ဒီး, ဘါထုကဖၣ်ဒၣ်ထဲအံၤလီၤ. မ့မ့ၢ်လၢပှၤလၢအဟဲလၢတဂီၤအံၤ, လၢဂီၤထၢၣ်သၢ, သးပှၢ်လၢအလီၢ်, သးစၢ်လၢအလီၢ်, ဖိသၣ်လၢအလီၢ်, ယွၤဧၢ, ဆိၣ်ဂ့ၤက့ၤ, မၤစၢၤက့ၤ, အဝဲသ့ၣ်လၢအဟဲအဃိန့ၣ်, ကမၤန့ၢ်က့ၤတၢ်သူၣ်မံသးမံ, တၢ်သူၣ်မံသးမံအလၢအပှဲၤ, မၤစၢၤလၢ်ဘၣ်က့ၤစ့ၢ်ကီး ပတၢ်သကွံာ်ကညးတဘျီညါအံၤ, ပဃ့တၢ်လၢကစၢ်လီၤ. ပတၢ်ဂ့ၤတအိၣ်ဘၣ်, ပျၢ်ကွံာ်ပှၤလၢပတၢ်ဂံၢ်စၢ်ဘါစၢ်လၢခံကတၢၢ်ဒီး မၤလၢမၤပှဲၤက့ၤန့ၢ်ပတၢ်သကွံာ်ကညး, ပဃ့နၤတမ့ၢ်လၢပမံဒီးပတၢ်တီတၢ်လိၤဒၣ်ပဝဲဘၣ်ခဲလၢာ်န့ၣ် ပဒိးသန့ၤထီၣ်က့ၤဒၣ်အီၤထဲဒၣ်လၢပကစၢ်သးဘိယ့ၣ်ၡူးခရံာ်အမံၤလီၤ. ပပၢ်အိၣ်လၢမူခိၣ်ယွၤကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤန့ၣ်တက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်အကမၣ် အိၣ်ဒီးပှၤအသိးန့ၣ်တက့ၢ်. ဒုးဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်တၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တနံၤညါအံၤခီဖျိလၢပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသးလၢအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢတနံၤညါအံၤ ပကအိၣ်ကတဲာ်ကတီၤပသးခီဖျိတၢ်ပှ့ၤက့ၤတၢ်ဆၢကတီၢ်, ဒီးဒိးပၢဒိးဆှၢက့ၤပသးဒ်ပှၤလၢအိၣ်ကတဲာ်ကတီၤသးသ့ၣ်တဖၣ်အသိးန့ၣ်, တၢ်ကလုၢ်လၢကစၢ် နဲၣ်လီၤပှၤလၢတနံၤညါအံၤခီဖျိလၢကစၢ်အဖိခွါ, တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢနၢ်ဟူတိၢ်န့ၢ်ဒီးမူထွဲ, ဒီးဒုးသးခုဘၣ်ကစၢ်ယွၤလၢပတၢ်လဲၤတၢ်ဒီးလၢတၢ်အိၣ်ကတဲာ်ကတီၤသးအပူၤ, ဒ်န့ၣ်အသိးယွၤကလုၢ်ကထါကပၢပှၤလၢပတၢ်လဲၤတၢ်ဒီးတနံၤညါအံၤအပူၤ, ကစၢ်ကဆိၣ်ဂ့ၤဘၣ်တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လီၤဆီဒၣ်တၢ် လၢတီခိၣ်ရိၣ်မဲပှၤ လၢမ့ၢ်ဝဲဒၣ်ပသရၣ်သရၣ်မုၣ်သ့ၣ်တဖၣ်လၢတခီပှၤ ခရံာ်တၢ်အိၣ်ဖှိၣ်စးထီၣ်လၢ ပၢ်တၢ်အိၣ်ဖှိၣ်သရၣ်ဒိၣ် ဃုာ်ဒီးပှၤလၢအဟဲသကိး ဒ်အဝဲသ့ၣ်တဲအသိးလီၤ. တၢ်လဲၤခီဖျိ တၢ်ဟဲလၢကျဲစူၤကပူၤလိၤ တၢ်ကီတၢ်ခဲအိၣ်အသိးန့ၣ်, တနံၤညါအံၤတၢ်ရဲၣ်တၢ်ကျဲၤမ့ၢ်ဝံၤဒီးလၢအဝဲသ့ၣ်အတၢ်က့ၤထီစ့ၢ်ကီး, ဆှၢအီၤ သုတမ့ၢ်သိလ့ၣ်ဆှၢအီၤတဂ့ၤ, မ့မ့ၢ်ခီကမ့ၢ်ကစၢ်ယွၤဆှၢအီၤ, ဒီးက့ၤကတုၤ တီၢ်မုၢ် က့ၤကတုၤဘၣ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ် ဒီးအံးထွဲကွၢ်ထွဲဒီးဆိၣ်ဂ့ၤဘၣ်စ့ၢ်ကီး, တနံၤညါအံၤတၢ်ရဲၣ်တၢ်ကျဲၤလၢအိၣ်လီၤတဲာ်တခါဘၣ်တခါ, ဒီးတနံၤညါအံၤဆိၣ်ဂ့ၤဘၣ်ပၢ်သ့ၣ်တဖၣ်လၢတီခိၣ်ရိၣ်မဲဒီးသူၣ်ဝံၣ်သးဆၢ, ဒ်န့ၣ်အသိးယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤညါအံၤသရိာ်စိမိၤပူၤ Zoom meeting ပူၤ Facebook Live Stream YouTube လၢဘူၣ်သကိးဘါသကိးယၤကိးဒ်နီၢ်ဂၤဒဲးအလိၤ လီၤလီၤဆီဆီလၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ဃုာ်ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဝံတၢ်ယိးဒ့ၣ်ကိၢ်ကမၣ်ဂီၤ, အိၣ်ဒီး appointment သ့ၣ်တဖၣ် တနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, လီၤလီၤဆီဆီယွၤအတၢ်မၤမုာ် ကလီၤဘၣ်က့ၤလၢတနံၤညါအံၤ ပညါသရၣ်မုၣ်ဖီတိၢ်ကံၣ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်လီၤတဲာ်တ့ၢ်လီၤဆီဒၣ်လဲာ် ပမိၢ်သးပှၢ်တဂၤအံၤအလိၤ, ဒီးဖိလံၤလၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဒ်နီၢ်ဂၤဒဲးအလိၤ, တကးဒံးဘၣ် ကလီၤဘၣ်လၢတလါညါအံၤ ပှၤလၢအိၣ်ဖျဲၣ်ဝဲဒၣ်ကိးဒ်နီၢ်ဂၤဒဲး လီၤလီၤဆီဆီညါတဘိ လၢတၢ်ကတဲာ်ကတီၤလၢတနံၤအံၤ ပတၢ်ဘါဝံၤဒီးပှၤလၢခံန့ၣ်ကိးဂၤဒဲးအလိၤစ့ၢ်ကီး, ယွၤတၢ်အံးထွဲကွၢ်ထွဲကပၢပၢၢ်က့ၤပဝဲတဂၤဘၣ်တဂၤ လၢသးပှၢ်အတီၤ လၢမိၢ်ပၢ်အတီၤ သးစၢ်အတီၤ ဖိဒံဖိသၣ်ကိးဒ်နီၢ်ဂၤဒဲးအလိၤဒီး ကၠိဖိလၢတနံၤအံၤ ကၠိဖိက့ၤထီၣ်ကိးဒ်နီၢ်ဂၤဒဲး, တၢ်အိၣ်မူလၢပၢၤဒံးထံကျဲဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ Happy New Day. Happy New Day to you all. တၢ်ဘျုး.